ပယီၤသုးကီၣ်ကးတကပၤဃ့ထီၣ်ဝဲအဃိ CI တၢ်လီၢ်ခဲလၢာ် တၢ်ကးတံာ်ကွံာ်ဝဲအဂ့ၢ် ကၠီၣ်တဲၣ်ပှၤမၤတၢ်ဖိဝဲၤကျိၤ ဘိးဘၣ်ရၤလီၤဝဲလီၤ. ဖဲအပူၤကွံာ်လါယူၤ 28 သီနံၤ ဘိးဘၣ်ရၤလီၤဝဲဝံၤ CI တၢ်လီၢ်ခဲလၢာ် ဖဲလါယူၤလံ 7 သီနံၤန့ၣ် တၢ်ကးတံာ်ကွံာ်ဝဲခဲလၢာ်အဂ့ၢ် တၢ်ဘိးဘၣ်ရၤလီၤအပူၤပာ်ဖျါဝဲလီၤ. မ့ၢ်လီၤ CI တၢ်လီၢ်ခဲလၢာ်တၢ်ကးတံာ်ကွံာ်ဝဲလီၤ. တၢ်ကအိးထီၣ်အီၤတုၤဖဲတနွံအံၤမုၢ်ယဲၢ်နံၤန့ၣ်လီၤ. ဘၣ်မနုၤအဃိလဲၣ်န့ၣ် ပှၤဟဲမၤတအိၣ်အါလၢၤဘၣ်. ပှၤလၢတမၤဘၣ်ဒံးတဖၣ် ကဟဲမၤဘၣ်ဝဲလၢအဆိအချ့အဂီၢ် အဲၣ်ဒိးတဲဝဲလီၤအဂ့ၢ် ပှၤလၢမၤန့ၢ်ကီၢ်ပယီၤခီကီၢ်ပှၤမၤတၢ်ဖိ passport စဲးစဲးတဲဝဲန့ၣ်လီၤ. ကီၢ်ပယီၤခီကီၢ်ပှၤမၤတၢ်ဖိလၢဟဲတုၤဆူကီၢ်ကၠီၣ်တဲၣ်တဖၣ်အဂီၢ် အပူၤကွံာ် 2023 နံၣ် လါအီးကထိဘၢၣ် 3 သီနံၤန့ၣ် ပယီၤကၠီၣ်တဲၣ်ထံကီၢ်ခံဘ့ၣ်ပာ်ဖှိၣ်လိာ်သးဝံၤ အိးထီၣ်န့ၢ်ဝဲ CI တၢ်လီၢ်ဃိးတီၤန့ၣ်လီၤ. လၢကတီၢ်အံၤမ့ၢ်လၢပယီၤသုးကီၣ်ကးတကပၤဃ့ထီၣ်ဝဲအဃိ CI တၢ်လီၢ်ခဲလၢာ်တၢ်ကးတံာ်ကွံာ်ဝဲအဂ့ၢ် ကၠီၣ်တဲၣ်ပှၤမၤတၢ်ဖိဝဲၤကျိၤဘိးဘၣ်ရၤလီၤဝဲလီၤ. ကးတံာ်ကွံာ်ဝဲဒ်သိးအံၤန့ၣ် ပှၤလၢအဲၣ်ဒိးမၤတဖၣ်မၤဝဲတန့ၢ်လၢၤဘၣ်. အဝဲသ့ၣ်မ့ၢ်က့ၤအိးထီၣ်ကဒါက့ၤဝဲမးဒီး တၢ်မၤဝဲကန့ၢ်လီၤအဂ့ၢ် စဲးစဲးတဲကဒီးဝဲန့ၣ်လီၤ. တၢ်န့ၣ်အဃိ ကီၢ်ပယီၤခီကီၢ်ပှၤမၤတၢ်ဖိလၢတမၤဘၣ်ဒံး CI တဖၣ် ပှၤလၢတီၤထီၣ်ဃာ်အမံၤအသၣ်တဖၣ် ကလဲၤမၤဘၣ်ဝဲလၢ 7-Eleven လၢအဆိအချ့အဂီၢ် ပှၤတဝၢတၢ်ကရၢကရိလၢမၤန့ၢ်တၢ်လၢ ပှၤကီၢ်ပယီၤဖိဂ့ၢ်ဝီအဂီၢ်တဖၣ် တဲဆီၣ်တခူထီၣ်ဃာ်ဝဲန့ၣ်လီၤ.